တနံၤညါအံၤဒုး တံသုးက့ယဲၢ်ဟဲပၢၢ်ထီၣ်ကဒါလံနီၤ, ကအိၣ်ဒီးတၢ်ပဲာ်ထံနီၤဖး, တၢ်ဟ့ၣ်ခီဟ့ၣ်နီၤ တၢ်ထံၣ်တၢ်ကနၣ်တၢ်ကွၢ်, ဒီးတချုးလၢဟ့ၣ်ခီဟ့ၣ်နီၤ တၢ်ထံၣ်တၢ်ကနၣ်တၢ်ကွၢ်ဒံးဘၣ်ဒီး အဆိသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်, သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံတဂၤကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါဘၣ်လီၤ. ဒီးတနံၤညါအံၤန့ၣ် တၢ်လၢယအဲၣ်ဒိးတဲ တၢ်ကွၢ်တၢ်ကနၣ်ဒီးတၢ်ဟ့ၣ်ခီဟ့ၣ်နီၤန့ၣ် နီၣ်ဂံၢ်တၢတခါ, ပထံၣ်ဘၣ်လၢသုးခိၣ်ဆံသူၣ် ဘၣ်တၢ်ဘဲအီၤလၢကီၢ်အမဲရကၤ, ခီဖျိလၢအဝဲ တၢ်တဲလၢအမၤဝဲဒၣ်ပနံာ်တၢ်ကၤလၢအသူ, အဃိသတးန့ၣ်ဒီး တၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ်, အဃိသတးထီဘိပတဲလီၤ. တၢ်လၢဒုၣ်ဒါဂဲၤထံရူၢ်ကီၢ်သဲးန့ၣ်ဒီး တၢ်ဘၣ်ဆိကမိၣ်အကျီတဘီတဂ့ၤ, ဒ်သိးပှၤတကလုာ်အံၤကလီၤမၢ်, ဒ်သိးပှၤတကလုာ်အံၤ တၢ်သုတအိၣ်ဒၢးလၢအီၤတဂ့ၤအဂီၢ်ဒီး ဂုာ်ကျဲးစၢးမၤဟးဂီၤပပှၤကလုာ်လၢကျဲအါဘိလီၤ. နာ်က့ဒီးထီဘိပတဲလံ, ဒုၣ်ဒါမၤတၢ်န့ၣ် မုၢ်တနံၤမၤဝဲဒ်သိးပှၤကညီဖိအံၤကစၢလီၤကိာ်ဘိဒီးအကစၢ်လီၤ. အဃိပတဲလံ, ပမ့ၢ်တဲဒီး ပဒီပုၢ်ဒီဝဲၢ်တနီၤဒီးတဲပှၤလၢပ ဟးတဲအိၣ်ယူၤအီခၣ် ပတသ့ၣ်ညါတၢ်နီတမံၤဘၣ်, ပဟးတဲဆူးတဲဆါတၢ်, ပဟးဝ့ၢ်ဖးသိသးတၢ်. နာ်က့ဒီး ပတဲထီဘိပတဲစၢၤပှၤသးပှၢ်တၢ်တဲအိၣ်ဝဲဒၣ်လၢ တၢ်လၢဒုၣ်ဒါန့ၣ် အထးခိၣ်ဆၢဒံးကွဲကၠီ အသးခးဒံးညၣ်ပီၢ်ကၠီလီၤ, အထးခိၣ်ဆၢဒံးတကွံ အသးခးဒံးညၣ်တဒ်န့ၣ် ပှၤသးပှၢ်တဲထီဘိလီၤ. အဃိသတးန့ၣ်ဒီး ဒုၣ်ဒါန့ၣ် တဲသးအဲၣ်ပှၤဖဲလဲၣ်အဲၣ်ပှၤန့ၣ် တလီၢ်လီၢ်ဒံး ပမိၢ်သးဟ့ပှၤဘၣ်နီၤ. အဃိသတးန့ၣ်ဒီး ပဘၣ်ဆိကမိၣ်သကိး ပပှၤကလုာ်န့ၣ်အဲၣ်ပှၤနာ်က့သးကညီၤပှၤဒံး, ပဒုၣ်ပဒါတဲလၢသးအဲၣ်ပှၤန့ၣ် တၢ်သးကညီၤတအိၣ်လၢအပူၤဘၣ် ပကြၢးဆိကမိၣ်. အဃိသတးန့ၣ်ဒီး ပတဲလံကညီဖိအံၤကြၢးလၢဆိကမိၣ်ထံက့ၤ တၢ်ပၢၢ်ဆၢနံၣ် 70 ဘျဲၣ်လံဒီး ပလီၤဖးအနံၣ်ပှဲၤန့ၣ်လါပှဲၤန့ၣ်ဒီး ကွၢ်ဃုာ်က့ၤကျဲလၢ ကျဲဟးထီၣ်သ့ဒီး ကျဲဟဲနုာ် ကျဲဟဲက့ၤနုာ်ကဘၣ်သ့. အဃိပှၤသးပှၢ်တဲဟးဖျိးကွၢ်က့ၤလီၢ်ခံမ့ၢ်ယံၤနာ်က့ကဘူးဒံး. အဃိသတးန့ၣ်ဒီး ပမ့ၢ်တဲဒီးပှၤတဲလၢပတဲဆါတၢ်, အဃိသတးန့ၣ်ဒီး ပအဲၣ်ဒိးတဲသုးခိၣ်ဆံသူၣ်တၢ်ဆၢကတီၢ်ဘၣ်လံ. ဒုၣ်ဒါမ့ၢ်ဂုာ်ကျဲးစၢးဃုပတၢ်ဂံၢ်စၢ်ဘါစၢ်ထဲလဲၣ်ဘၣ်ဆၣ်နာ်က့ဒီး ပကဘၣ်ပာ်ဖှိၣ်ထီၣ်က့ၤသး, DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, ပမ့ၢ်ကညီ, ဒီးပကဘၣ် declare လီၤက့ၤပထံပကီၢ်, ပကဘၣ်အိၣ်က့ၤလၢနီၢ်ဒီးယၤတဘ့ၣ်ဃီဖီလာ်, ပကွဲးလီၤကပဆ့ကၤထၢၣ်ဖိကလိၤ အထၢၣ်ဖိအဖီခိၣ်ဒီးကီၢ်သူလ့ၤသုးမုၢ်ဒိၣ်ကိးဂၤဒဲး, နာ်က့ဒီးတၢ်ဖံးတၢ်မၤဟီ အကျိၤအကျဲတလိၤလိာ်သးဒီး ပထံပကီၢ်အတၢ်နဲၣ်ကျဲ အတၢ်ပာ်လီၤ တၢ်ခီၣ်ထံးခီၣ်ဘိလၢ အပူၤကွံာ်ဘၣ်. ပတဲတမံၤပမၤက့ၤတမံၤ, လၢဒ်န့ၣ်အဃိန့ၣ် ပတၢ်ပၢၢ်ဆၢန့ၣ်ယံာ်ဝဲ. အဃိပအဲၣ်ဒိးတဲက့ၤ သုးခိၣ်ဆံသူၣ်မ့ၢ်ဂ့ၤ, ကညီဖိလၢအလီၤဖး လၢအတသ့ၣ်ညါက့ၤဝဲဒၣ် အတၢ်ပညိၣ်အတၢ်ကွၢ်စိကျဲသ့ၣ်တဖၣ်န့ၣ်ဒီး ကွၢ်ထံက့ၤဒုၣ်ဒါအထံရူၢ်ကီၢ်သဲး ဒုၣ်ဒါအဂဲၤပှၤ အလဲၤကွဲးဝဲအံၤန့ၣ် ပကဘၣ်ပာ်သူၣ်ပာ်သးကိးက့ၤတခါ, အန့ၣ်ပအဲၣ်ဒိးတဲတၢ်တခါ. တၢ်ခံခါတခါန့ၣ် အပူၤကွံာ်ယတဲလံ, ပထံၣ်ဘၣ်လၢပဒုၣ်ပဒါန့ၣ်ဒီး ဒ်သိးပှၤသးပှၢ်တဲဝဲဒၣ် အီၣ်ဘၣ်န့ၣ်နံၤတဂ့ၤ, တၢ်ကတိၤဝဲန့ၣ်ယတိၤထီဘိလီၤ. ပှၤသးပှၢ်တဲအီၣ်ဘၣ်န့ၣ်နံၤတဂ့ၤ, တအီၣ်ဘၣ်န့ၣ်ဟီၣ်တဂ့ၤ. ဘၣ်လီၤန့ၣ်ဒီးသုတဟီၣ်, ဒီး ဘၣ်လီၤန့ၣ်ဒီးသုတဟီၣ်, အီၣ်ဘၣ်န့ၣ်သုတနံၤ. အဃိသတးန့ၣ် ပထံၣ်ဘၣ်လၢ အပူၤကွံာ်သုးခိၣ်ဒးဘီမ့ၢ်ဂ့ၤ, သုးခိၣ်အဲၣ်စ့ဝါမ့ၢ်ဂ့ၤ, တၢ်ဟူးတၢ်ဂဲၤဖဲသုးက့နွံမ့ၢ်ဂ့ၤ, သုးက့ဃုမ့ၢ်ဂ့ၤန့ၣ်ဒီး ပှၤမၤမ့ၢ်န့ၢ်ဒုၣ်ဒါဒီးဟံးထီၣ်ဝဲ အဘဲမုၢ်ဘဲစံးထီထီၣ်လၢစုဖံးလိၤခီၣ်ဖျီၣ်လိၤဧါမ့ၢ် မၤဝဲအကလုာ်ကလုာ်, ဒီးဆၢကတီၢ်ခဲအံၤပထံၣ်ဘၣ်စ့ၢ်ကီး သုးမီၤစိရိၤဟံးထီၣ်ပဝဲနီၢ်တယၢ်ဒီးဒါလီၤဝဲလၢအခီၣ်ဖံးလိၤ, ဒီးလၢအဘဲ ကွဲသုးဝဲၤလီၢ်ခိၣ်သ့ၣ်န့ၣ်ဒီး အဘဲတစ့န့ၣ်ဒီး ထီထီၣ်ဝဲဒၣ်လၢခီၣ်ဖံးလိၤစ့ၢ်ကီး. အဃိထီဘိပတဲလံ သူၣ်ဝံၣ်သးကျိၤတဲလၢဒုၣ်ဒါ ပမ့ၢ်ဆ့ၣ်နီၤလၢတၢ်ခံးကျါန့ၣ် ယွၤကဲပတၢ်ကပီၤ ဒုၣ်ဒါနာ်က့ ကစၢ်ယွၤဖိလံၤစ့ၢ်ကီးလီၤ. နာ်က့တၢ်လၢပသးဟ့ပဒုၣ်ပဒါန့ၣ်ဒီး ပတဘၣ်သးဟ့ဃုာ်ဒီး ဒ်သိးပှၤသးပှၢ်တဲ ပသးဟ့ယုၢ်ဒီးပဒွဲၣ်ဘုဖီတဂ့ၤ. တၢ်လၢထံကီၢ်တဘ့ၣ်အနီၢ်တယၢ်န့ၣ်န့ၣ် မ့ၢ်ပှၤခဲလၢာ်မဲာ်သၣ်, ဒီးပှၤကညီန့ၣ်အဂ့ၤတလၢာ်ခဲလၢာ်ဘၣ် ဒီးအအၢတကၠီခဲလၢာ်ကီးဘၣ်. နမ့ၢ်မၤဒ်န့ၣ်ဒီး အဒ်သိး နသးဟ့ယုၢ်ဒီးနလဲၤဒွဲၣ်ဘုဖီလီၤ. ဒီးဒ်သိးနမၤတၢ်သိးတၢ်မၤက့ၤနၤလီၤ. ပတဲလံပသုးမုၢ်သံၣ်ဘိလံ, ဒုၣ်ဒါတၢ်ဖိတၢ်လံၤန့ၣ် မၤမ့ၢ်န့ၢ်န့ၣ် တဘၣ်မၤတရီတပါဒ်န့ၣ်တဂ့ၤ. မ့ၢ်တလီၤကီဘၣ်ဒီးတၢၢ်ကွံာ်အီၤ ဒီးတဘၣ်ထူအီၤ တဘၣ်ယီၤ တဘၣ်မၤတရီတပါတဂ့ၤ. ဒ်နမၤတၢ်အသိးန့ၣ် တၢ်မၤနၤ. အဃိပထံၣ်ဘၣ်က့ၤတၢ်အိၣ်ဖျါန့ၣ်ဒီး ဘၣ်ပသးတမုာ်ဘၣ်. ဒီးတုၤလၢနီၢ်တယၢ်တဘ့ၣ် နပှၤဒီကလုာ်မဲာ်သၣ်ထံကီၢ်မဲာ်သၣ်ထံကီၢ်တဘ့ၣ်ဒီးအပူၤကွံာ် ပတဲထံကီၢ်တဘ့ၣ်ကအိၣ်ဖျါထီၣ်ဒၣ် နကသ့ၣ်ညါအီၤဒၣ် နတီၢ်လီၤအမံၤသၣ်မ့ၢ် နတီၢ်နီၣ်အမံၤမ့ၢ်ဘၣ်ဒီး အနီၢ်တယၢ်လွဲၢ်ဒ်လဲၣ် အနီၢ်တယၢ်အပိာ်ဒ်လဲၣ်ဒီး ဖျါထီၣ်ဆိလၢနီၢ်တယၢ်လီၤ. ထံကီၢ်တဘ့ၣ်ဘ့ၣ်န့ၣ် ဖျါထီၣ်ဆိနီၢ်တယၢ် တၢ်လၢထံကီၢ်တဘ့ၣ်န့ၣ် အထီဘိပတဲထံကီၢ်န့ၣ် နီၢ်တယၢ်မ့ၢ်ဝဲပှၤဒီကလုာ်အမဲာ်သၣ်. အဃိသတးန့ၣ်ဒီး ဒ်နမၤတၢ်အသိးတၢ်မၤနၤ ပထီဘိပတဲလံ ပသုးမုၢ်သံၣ်ဘိလၢနၢၤတၢ် မၤနၢၤဒုၣ်ဒါအခါန့ၣ် တဘၣ်သးခုတဂ့ၤ. ဒီးဖဲဒုၣ်ဒါမၤနၢၤနၤအခါန့ၣ် တဘၣ်သးအုးတဂ့ၤ. အမၤနၤနၢၤတဘျီဒီး နကဘၣ်မၤနၢၤတဘျီလီၤ. နကဘၣ်အိၣ်လၢတၢ်ဃူတၢ်ဖိး. ထီဘိပှၤတဲပကမၤလီၤပှီၢ်သုးမီၤစိရိၤ သုးမီၤစိရိၤ တၢ်ကတိၤဝဲန့ၣ် နတဲအီၤဒီးညီ ပသးပှၢ်တဲ တၢ်ဟီၣ်န့ၣ် နဟီၣ်ညီနသးတကုာ်အီၤန့ၣ်ကီ. အဃိန့ၣ် ပာ်သူၣ်ပာ်သးတကီက့ၤ ကညီဖိသ့ၣ်ဧၢနီၤ. ပတၢ်မၤဝဲအံၤန့ၣ်ဒီး ပကြၢးဆိကမိၣ်က့ၤ အအံၤပတဲလၢ မ့ၢ်သ့ၣ်ဖူလီၤတီၢ် သ့ၣ်ဖူဃာ် သ့ၣ်ဖူမလီၤ တၢ်လီၢ်တၢ်တီကျဲတတီၤတီၤန့ၣ် ဒုၣ်ဒါဟံးက့ၤဝဲလၢာ်ထီၣ်လံ. ဒီးလၢဖၣ်ပူၣ်န့ၣ် ပတဲလံ ဒုၣ်ဒါဟံးက့ၤဝဲန့ၣ် အန့ၣ် ပှၤတဲပျးပှၤလၢ တၢ်ယီၤထီၣ်န့ၣ် ဒုၣ်ဒါကရဲၣ်ကျဲၤဝဲဒၣ်လၢ ဘၣ်ဃးဃိၣ်လိာ်ကျိလၢပှၤကညီမၤန့ၢ်က့ၤ တတီၤတတီၤန့ၣ် ဒုၣ်ဒါကဂုာ်ကျဲးစၢးမၤန့ၢ်က့ၤလီၤ. အဃိသတးန့ၣ်ဒီး ပအီၣ်ဘၣ်ဃးန့ၣ်ဒီး ပှၤနံၤအီထီခိၣ်အီထီလာ်လီၤ ပထံၣ်ဆံးက့ၤ ပှၤလၢတၢ်ဃၢၤ ပတဲ ပတၢ်နီၢ်ကျါန့ၣ် ကွဲးဆါဝဲ ကီၢ်ခိၣ် အန့ၣ်ဂ့ၤ ပှၤကီၢ်ချၢက့ၤထီၣ်န့ၣ် မဲာ်ခါထၣ် ပှၤကီၢ်ချၢက့ၤထီၣ်န့ၣ် မဲာ်နုာ်ထၣ် ပှၤကီၢ်ချၢက့ၤထီၣ်န့ၣ် တၢ်န့ၣ်တၢ်န့ၣ် တၢ်န့ၣ်မဲာ်ဆှးတသ့ဘၣ်. ပပှၤကလုာ်ဧၢ, ပှၤအိၣ်လၢထံဂၤကီၢ်ဂၤနာ်က့ မ့ၢ်တမၤစၢၤသုလၢ ဂံၢ်လၢဘါန့ၣ် မၤစၢၤသုလၢတၢ်ထုကဖၣ် သုပှၤမုၣ်မဲပိာ်ဃဲသ့ၣ်နီၣ်သုလၢတၢ်ထုကဖၣ်, သုမိၢ်ပၢ်ဖံဖုသ့ၣ်နီၣ်သုလၢတၢ်ထုကဖၣ် အိၣ်ယံၤဒီးသုနာ်က့ဒီး မၤစၢၤသုတသ့တဂၤန့ၣ် သ့ၣ်နီၣ်သုလၢတၢ်ထုကဖၣ်. သုတကတိၤတၢ်တဘျီခီန့ၣ် သုထံၣ်ထဲသုတၢ်တဂ့ၤလီၤ, သုတထံၣ်တၢ်ဘျုးတၢ်ဖှိၣ်ဘၣ်, သုတထံၣ်တၢ်တီတၢ်လိၤကျဲဘၣ်. အဃိသတးဒ်န့ၣ်အဃိန့ၣ် ပပှၤကလုာ်ကညီဖိဧၢ, ပီၢ်ယၢ်လီၤက့ၤပသးလၢအဆိအချ့, ပတဲဟီဒ်ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ ထီဘိပတဲလံ ပတဲအီၤန့ၣ် ပထးခိၣ်ဖယါဖယါလဲၤအီၣ်ကါယၤကါယၤ, ဖယါအံၤကဲဘၣ်အိၣ် ဖယါကဲဘၣ်အိၣ်, ဖယါမၤစၢၤဘျီဒီး ကူသူၣ်ကးကါအီၤဒီးကွၢ်, မ့ၢ်န့ၣ်တဲလၢတၢ်ဘျုးတၢ်ဖှိၣ်ဟဲလၢကစၢ်ယွၤအိၣ်လၢၤဘၣ်. အဃိတၢ်ဝဲန့ၣ်န့ၣ် မ့ၢ်တၢ်လၢအကမၣ်လၢပပှၤကလုာ်အဂီၢ်လီၤ. ပထံၣ်ဘၣ်လၢအပူၤကွံာ်မဲာ်ညါန့ၣ် ပကွဲး comment ကွဲးဆါတၢ်ကလုာ်ကလုာ်, တဲအံၤပကီၢ်သူလ့ၤဧၢ ပကီၢ်ချၢက့ၤထီၣ်ဝဲဒၣ် ပကီၢ်ချၢမၤမနုၤမနုၤ အအံၤန့ၣ် ဒုၣ်ဒါတၢ်ရဲၣ်တၢ်ကျဲၤအိၣ်တပှၢ်တၢၢ်လီၤ. တမ့ၢ်လၢပတဲပျံၤတဲဖုးဒီး ပမ့ၢ်ဝံမ့ၢ်မီၢ်ဘၣ် ဒီးပှၤတဲပျးပှၤလီၤ လၢတၢ်အိၣ်ပှၤန့ၣ် လၢပသ့ၣ်ညီမျးပှၤန့ၣ် ဒုၣ်ဒါအိၣ်ဒီးတၢ်ရဲၣ်တၢ်ကျဲၤလၢ တၢ်ယီၤထီၣ်တပၤန့ၣ် ကသူဝဲဒၣ်ကဘီယူၤ, ကသူဒီး drone, ထံဆၢကီၢ်ဆၢလၢ စခါတဖျၢၣ်တဖျၢၣ်လၢပပှၤကလုာ်ဟံးက့ၤဝဲန့ၣ်ဒီး အဝဲကဟံးက့ၤဆ့ၣ်နီၤဝဲဒီးတုၤအနံၣ်လီၤ တဲဝဲဒၣ်လၢ ထံဆၢကီၢ်ဆၢန့ၣ်မ့ၢ်တၢ်လၢအရ့ဒိၣ်လီၤ. လၢအဝဲကဖီၣ်လိာ်စုဒီး ကၠီၣ်တဲာ်ကမၤသကိးတၢ်ဒ်လဲၣ်ဒ်လဲၣ်န့ၣ်ဒီး ထံဆၢကီၢ်ဆၢန့ၣ်ပာ်လၢတၢ်အရ့ဒိၣ်, အဝဲန့ၣ်တၢ်ယီၤထီၣ်ပှၤန့ၣ် ပာ်လီၤသးလၢကဟံးမၤပှဲၤက့ၤအသုနီၣ်ဂံၢ်နီၣ်ဒွးဒီးကဟံးက့ၤဝဲလီၤ. လဲၤလၢထံဂၤကီၢ်ဂၤ ဟဲက့ၤကၠီၣ်ဝဲဒၣ် ပှ့ၤတၢ်စုတၢ်ကဝဲၤလီၤဘီလီၤမုၢ်မးကဒီး အလဲၤထံၣ်လိာ်သးဒီး အန့ၣ် Russia ကီၢ်ခိၣ်ဧါ, North Korea ကီၢ်ခိၣ်ဧါ, တရူးကီၢ်ခိၣ်ဧါ, နလဲၤဆိကမိၣ်ဆံးမီၤစိရိၤတဂ့ၤ. ပဝဲန့ၣ် ပထံၣ်ဒိၣ်လီၤပသးန့ၣ်ကဆီဒုန့ၣ် ပအိၣ်သၢက့က့ လွံၢ်က့က့ ယဲၢ်က့က့ ဃုက့က့, ပမ့ၢ်တဲဒီးတဲထံဖိကီၢ်ဖိတဲတယူၤတၢ်, ခီကွၢ်ပတုၤလၢအကတၢၢ်ဒီပုၢ်ဒီဝဲၢ်ဧၢနီၤ. အဃိန့ၣ် မ့ၢ်တၢ်တခါလၢပဃ့ကညးဘၣ်သု, တၢ်ပာ်သူၣ်ပာ်သးကန့ၣ်ပာ်သူၣ်ပာ်သးတဂ့ၤ, ဃူလိာ်ဖိးလိာ်က့ၤသး, အဲၣ်လိာ်ကွံလိာ်က့ၤသး, ဒိသူၣ်ဒိသးလိာ်က့ၤသးန့ၣ် မ့ၢ်ပတၢ်ဃ့ကညးသပှၢ်ကတၢၢ်လီၤ. ပဝဲဒ်ပမ့ၢ်ကမျၢၢ် နာ်က့ဒီးပအိၣ်နာ်က့ဟဲန့ၣ် ပပှၤကလုာ်လၢအိၣ်ဒံးလၢတၢ်ကီတၢ်ခဲပူၤ ပပှၤကလုာ်လၢဘၣ်ကွၢ်ဆၢၣ်မဲာ်ဒံးတၢ်အိၣ်အါမး, အဃိန့ၣ်ဃူလိာ်ဖိးလိာ်က့ၤသးန့ၣ် မ့ၢ်ပတၢ်ဃ့ကညးလီၤနီၤ. ဒီးအဝဲတခါဒီးပထံၣ်ဘၣ်လၢသုးရိၣ်မဲခိၣ်ကျၢၢ်ခံဖုဘီတဲလီၤဝဲဒၣ်, ထံဖိကီၢ်ဖိန့ၣ် ကတိၤတၢ်လဲၤတၢ်န့ၣ် ပတဘၣ်မၤပျံၤမၤဖုးအီၤတဂ့ၤ. တၢ်ကတိၤန့ၣ် ယထံၣ်ပှၤပာ်လီၤဝဲအိၣ်, ဒီးပှၤရှဲဝဲအိၣ်အါမး, ဒီးမ့ၢ်လီၤပဖုသုးရိၣ်မဲခိၣ်ကျၢၢ်ခံန့ၣ် ဖုဘီန့ၣ် မ့ၢ်ပှၤတဂၤလၢဟ့ၣ်တၢ်ခွဲးတၢ်ယာ်လၢထံဖိကီၢ်ဖိတဲတၢ်, နာ်က့တၢ်တဘၣ်ပဘၣ်တဲ, နာ်က့ဒီး ပတဲအမ့ၢ်တလၢအံၤပာ်အံၤဟီဒီး တဲနၢ်ပၢၢ်က့ၤထံဖိကီၢ်ဖိလၢတနၢ်ပၢၢ်ဝဲသ့ၣ်တဖၣ် ပတၢ်ဖံးတၢ်မၤကျိၤကျဲဒ်သိးကနၢ်ပၢၢ်ဝဲ, ပသုတမၤပျံၤမၤဖုးအီၤတဂ့ၤ. ပဘၣ်ပျံၤဘၣ်ဖုးဒီးဒုၣ်ဒါဖဲလ့ ပဘၣ်ပျံၤဘၣ်ဖုးဒီးပပှၤကလုာ်လၢဖီၣ်တၢ်စုကဝဲၤပခိၣ်ပနၢ်ဖဲန့ၣ်ဒီး ပကဲထီၣ်ထံဖိကီၢ်ဖိဒိၣ်တဖုန့ၣ်ဒီး ပဒိးန့ၢ်တၢ်အမုာ်ဒိၣ်သ့လၢၤနီတဘျီဘၣ်. အဃိန့ၣ် ပကြၢးပာ်သူၣ်ပာ်သး ပဖီၣ်တၢ်စုကဝဲၤလၢမတၤအဂီၢ်လဲၣ်, ပဖီၣ်တၢ်စုကဝဲၤလၢပပှၤကလုာ်ကဒိးသဘျ့အဂီၢ်, အဃိ ဃိန့ၣ် ပကဘၣ်သူၣ်ပာ်သးသကိးက့ၤဒီး ပဖီၣ်တၢ်စုကဝဲၤန့ၣ် ပသုတအိၣ်ဒီးတၢ်နဲၣ်စ့ကဒါက့ၤ ပထံဖိကီၢ်ဖိဒီးတၢ်မၤပျံၤမၤဖုးပထံဖိကီၢ်ဖိလၢတဂ့ၤန့ၣ်ဒီး ဒ်ယမ့ၢ်ကမျၢၢ်တဂၤဒီး ယတၢ်ပာ်ဖျါ ယတၢ်ထံၣ် ယတၢ်ဆိကမိၣ်မး မ့ၢ်ကမၣ်ဒီးတၢၢ်ကွံာ် မ့ၢ်ဘၣ်ဒီး အလီၢ်မ့ၢ်အိၣ်လၢကြၢးဆိကမိၣ်ဒီးဆိကမိၣ်သကိး ပဲာ်ဖးနီၤဖးသကိးလၢအဂ့ၤ, ပအိၣ်လၢထံဂၤကီၢ်ဂၤနာ်က့ဒီး တၢ်လၢပကတိၤခဲလၢာ်န့ၣ်ဒီး ပသးပှၢ်တဲလိၤလၢပှဲၤဆၢန့ၢ်တၢ်စူၢ်က့ၤဒီးဖီဆၢန့ၢ်တဘူၣ်, တၢ်လၢပတဲန့ၣ် ပဆၢန့ၢ်ထံဆၢန့ၢ်ကီၢ်, ပဆၢအိၣ်ဒံးစ့ၢ်ကီးလၢပဒ့ပီၢ်လီၢ် ပဆၢက့ၤက့ၤဃ့ၢ်က့ၤဟးလၢပဒ့ပီၢ်လီၢ်စ့ၢ်ကီး, ပအိၣ်ဖျဲၣ်အလီၢ်စ့ၢ်ကီး, ပမ့ၢ်မံဘၣ်နာ်က့လၢဝဲထီဒူခိၣ်လၢဖဲဒၣ်ခိၣ်န့ၣ်ဒီး တၢ်မၤပျံၤမၤဖုးမ့ၢ်တအိၣ် တၢ်မၤသံမၤဝီ ဆူၣ်မဲာ်ကဲၤမဲာ်မ့ၢ်တအိၣ်န့ၣ်ဒီး ပလဲၤထိၣ်သတြီၤဒီးထံကီၢ်လၢပဟဲမံလၢလီၢ်ခူခိၣ်န့ၣ် ပထိၣ်သတြီၤတဘၣ်ဘၣ်. ပမံလၢလီၢ်ခူခိၣ်ဒီးပမံလၢဖဲဒၣ်ခိၣ်န့ၣ်, ပမ့ၢ်မံနာ်က့လၢဖဲဒၣ်ခိၣ်န့ၣ်ဒီး မ့ၢ်တၢ်လၢအမုာ်ယူၢ်ဝဲန့ၣ် ပတဲဘူၣ်လီၤ. အဃိပသးပှၢ်တဲတခ့လၢအကီၢ်တၢ်ဃီလၢအမီ, အဃိန့ၣ်ဒီးပဆၢန့ၢ်တံၤသးလၢပပှၤကလုာ်ဒိသူၣ်ဒိသးလိာ်သးယၤခီယၤခီ, ဒီး ပတဘၣ်ထံၣ်ဆံးပဒုၣ်ဒါတဂ့ၤ ဒီးပတဘၣ်ထံၣ်ဒိၣ်ပဒုၣ်ဒါတဂ့ၤ. ပတထံၣ်ဒိၣ်အီၤစံးတၢ်န့ၣ် ပတၢ်ဃူတၢ်ဖိးမ့ၢ်အိၣ်န့ၣ် ပထံၣ်ဒိၣ်အလီၢ်တအိၣ်ဘၣ်. ဒီးပထံၣ်ဆံးအီၤန့ၣ်ဒီး ပတၢ်ဃူတၢ်ဖိးမ့ၢ်တအိၣ်န့ၣ် ပထံၣ်ဆံးပှၤဂၤန့ၣ် မ့ၢ်ဒၣ်တၢ်လၢအကမၣ်လီၤ. တၢ်လၢပအဲၣ်ဒိးတဲလၢတၢ်အါတက့ၢ်လၢနၣ်ရံၣ်ဝဲအံၤ ယွၤကဆိၣ်ဂ့ၤပှၤဒိကနၣ်တၢ်ဖိ, ယွၤကဆိၣ်ဂ့ၤပကီၢ်သူလ့ၤ, ယွၤကဆိၣ်ဂ့ၤစ့ၢ်ကီးကီၢ်အမဲရကၤန့ၣ်တက့ၢ်. တၢ်ဘျုး.